တၢ်လၢအဂ့ၤ, တၢ်လၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ် ပှၤလၢကွၢ်တၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်တနၤညါအံၤ ဟံးန့ၢ်တၢ်ကစီၣ်လၢ Manager Online တခါ ကွဲးလီၤဝဲဒၣ်တၢ်ကစီၣ်အခိၣ်တီကကအံၤ တဲဝဲဒၣ် เขื่อนในสกาย ปล่อยน้ำไม่แจ้งล่วงหน้า ชาวบ้านหนีไม่ทัน ตายแล้ว 20 တဲဝဲဒၣ်လၢထံတမၢလၢအအိၣ်ဝဲဒၣ် စကဲ အဟီၣ်ကဝီၤပူၤတတီၤ ပျၢ်လီၤဝဲဒၣ်ထံဒီး တဲဝဲတဒုးသ့ၣ်ညါဆိပှၤသဝီဖိဘၣ်. ခီဖျိလၢတဒုးသ့ၣ်ညါပှၤသဝီဖိဘၣ်န့ၣ် ပှၤသဝီဖိစံၣ်တချုး သံဝဲဒၣ်အဂၤ 20 တဲဝဲ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 10 ဃိး 2026 ဖဲမုၢ်နၤခီ 7 နၣ်ရံၣ် 23 မံးနံး ဖဲအပူၤကွံာ် 1 နၣ်ရံၣ်န့ၣ်လီၤ. ဒီးတမ့ၢ်ဘၣ်နီၢ်ကီၢ်ထံတမၢဒုး နကပျၢ်လီၤထံ ပှၤအိၣ်လၢထံဆၢလာ်ဒုး ပှၤဒူသဝီမ့ၢ်အိၣ်ဒုး နဘၣ်ဒုးသ့ၣ်ညါပှၤသဝီဖိဝဲ. တၢ ခံ သၢ နပျၢ်လီၤဖုးကဲန့ၣ်ဒုး ပှၤတကျၢၤဘၣ်လၢပှၤကသံမ့ၢ်အိၣ်တၢ်န့ၣ်, ဒီးမ့ၢ်ပျၢ်လီၤက့ၤဝဲဒၣ်ဖဲအဘၣ်န့ၣ်ဒီး ဒ်သိးမ့ၢ်တဘၢပှၤဒၢးပှၤလီၢ်ဘၣ်ဒီး ပကတဲတမံၤနၤ ဘၣ်ဒီးအတၢ်န့ၣ် ကပျၢ်လီၤဝဲအါတလၢနၤ, အဃိန့ၣ်ဒီး အပတီၢ်တုၤလၢပှၤသံညီဒီး ပှၤလၢအပာ်ဖျါထီၣ်တၢ်ဂ့ၢ်တၢ်ကျိၤတခါအံၤန့ၣ် အကဲဝဲ page အတၢ်ကစီၣ်သန့တခါ အမံၤလၢ Mandalay Free Press ပာ်ဖျါထီၣ်ဝဲဒၣ်, တဲဝဲဒၣ်လၢတၢ်ဆၢကတီၢ် 5 သီအတီၢ်ပူၤ ခီပညီစးထီၣ်လၢလါ August 5 သီလံ, ပျၢ်လီၤဝဲဒၣ်ထံန့ၣ်, တၢ်ဆၢကတီၢ် 5 သီအတီၢ်ပူၤန့ၣ် ထံတမၢကိးဝဲဒၣ်မံၤလၢတဖၣ်စ့ၣ် ပျၢ်လီၤဝဲဒၣ်ထံ တဒုးသ့ၣ်ညါပှၤသဝီဖိဘၣ်, ပှၤသဝီဖိအိၣ်လၢထံထၣ်လၢထံတမၢအဖီလာ်သ့ၣ်တဖၣ်န့ၣ်ဒီး အိၣ်ကတီၤသးတချုးဘၣ် တဲဝဲ, ထံနီၣ်ဂံၢ်အါအါဂီၢ်ဂီၢ် ဟဲလီၤယွၤဝဲဒၣ်တတူၢ်ကလာ်န့ၣ်လီၤ. ဒီးထံတမၢတဖၣ်စ့ၣ်အံၤန့ၣ်ဒီး အဝဲဒိး အဝဲပဒူၣ်တဲာ်ဝဲဒၣ် ထံကျိအမံၤလၢမဲၢ်နါမူ, မူအထံကျိ အိၣ်ဝဲဒၣ်လၢကီၢ်ဆၣ်န့ၣ် ကိးဝဲစူၤလး, လၢကီၢ်ရ့ၣ်န့ၣ် ကၣ်ဘလူ လၢစကဲတကပၤ, တၢ်ကစီၣ်န့ၣ်ကွဲးဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး တဲဝဲဒၣ်ဖဲလါ August ထီၣ် 5 သီန့ၣ် ပှၤလၢအသုးကျဲၤကွၢ်ထွဲဝဲဒၣ်ထံတမၢသ့ၣ်တဖၣ်န့ၣ်ဒီး အဝဲအိးထီၣ်ဝဲဒၣ်ထံတမၢလၢတဒုးသ့ၣ်ညါဆိပှၤသဝီဖိဘၣ်, ဒီးအဝဲတဲဝဲဒၣ်ကကအံၤ ခီဖျိလၢမူခိၣ်စူၤအါထံန့ၣ် ပှဲၤလီၤလးကွံာ်လၢထံတမၢလံအဃိဒီး ဘၣ်ကရီပျၢ်ကွံာ်ဝဲဒၣ်ထံန့ၣ်လီၤ. အဃိသတးဒီးန့ၣ်ဒီး တဲဝဲခီဖျိလၢထံယွၤလီၤဝဲဒၣ်ဂီၢ်မုၢ်ဂီၢ်ပၤအါအါဂီၢ်ဂီၢ်န့ၣ် หมู่บ้านกว่า 200 แห่ง အီၤ ဒူသဝီဖျၢၣ် 200 ညါ, တမ့ၢ်ပှၤဒၢးအဖျၢၣ် 200 ဘၣ်, ဒူသဝီအဖျၢၣ် 200 လၢအအိၣ်ဝဲဒၣ်လၢထံတမၢအဆၢလာ်န့ၣ် ပှၤဘၣ်ကိၢ်ဘၣ်ဂီၤ ကယၤပာ်ကလာ်, တဲဝဲဒၣ်လၢပှၤသဝီဖိသ့ၣ်တဖၣ်န့ၣ် ကတဲာ်ကတီၤသးတချုးဘၣ်မး ဒီးတနီၤနီၤန့ၣ် စံၣ်တချုးဘၣ်. ဝံၤဘျီန့ၣ်ဒီး ဘၣ်ဒိဘၣ်ထံးဝဲဒၣ်ကီၢ်ဆၣ်န့ၣ် ဃိးဘ့ၣ် လၢအအိၣ်ဝဲဒၣ် လၢထံတမၢအဖီလာ် ကီၢ်ဆၣ်သ့ၣ်တဖၣ်န့ၣ် အမံၤဝဲဒၣ်လၢ ကၣ်ဘလူ, တစဲး, ယ့ၤအူ, ခ့ၣ်အူ, ဆွ့ဘိ, ဒံဘဲယ့ၣ်, ဝဲးလဲး, ဝံၤဘျီန့ၣ်ဒီး အယါဒီး, အဝဲန့ၣ်မ့ၢ်ဝဲဒၣ်ကီၢ်ဆၣ်သ့ၣ်တဖၣ်န့ၣ် အိၣ်ဝဲဒၣ်လၢစကဲ ကွဲးလီၤဝဲဒၣ်မ့ၢ်လိၤတလိၤဒုးသ့ၣ်ညါဘၣ် ယဆိကမိၣ်ဒၣ်ကလိၤဘၣ်ယၤ အမံၤအသၣ်သ့ၣ်တဖၣ်န့ၣ်, တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ ပှၤလၢအမၤစၢၤတၢ်လၢစကဲသ့ၣ်တဖၣ်န့ၣ်ဒီး အဝဲပာ်ဖျါထီၣ်ဝဲဒၣ်ဖဲမဟါတနံၤ ဖဲလါထီၣ် 9 သီန့ၣ် တဲဝဲဒၣ်ပှၤသဝီဖိသံဝဲဒၣ် 15 ဂၤ အိၣ်ဝဲဒၣ်လၢ ဒံဘဲယ့ၣ်န့ၣ် နွံဂၤ, ဝံၤဘျီန့ၣ်ဒီး အိၣ်ဝဲဒၣ်လၢတစဲးန့ၣ် သၢဂၤ, လၢကၣ်ဘလူဒီးဆွ့ဘိန့ၣ် ကီၢ်ဆၣ်တဘ့ၣ်ခံဂၤ အခီပညီလွံၢ်ဂၤ, ဝံၤဘျီန့ၣ်ဒီး လၢခ့ၣ်အူန့ၣ် တဂၤ, ဒီးလါထီၣ်အသီ 10 ဖဲတၢ်တနံၤညါအံၤ ပှၤထံၣ်အါထီၣ်ကဒီးဝဲဒၣ်ပှၤသံခဲလၢာ်ယဲၢ်ဂၤ လၢကီၢ်ဆၣ်န့ၣ် တစဲး ဒီးလၢဆွ့ဘိန့ၣ်လီၤ. ကွဲးဝဲဒၣ်ကကန့ၣ် ဝံၤဘျီန့ၣ်ဒီး တၢ်ကစီၣ်န့ၣ်ကွဲးက့ၤဝဲဒၣ်ဆူမဲာ်ညါတစဲးဖိလီၤ တဲဝဲဒၣ် นอกจากนี้ ยังมีชาวบ้านอีกหลายหมื่นรายได้รับความเดือดร้อนจากน้ำท่วมขัง เนื่องจากพื้นที่น้ำท่วมกินบริเวณกว้าง ทำให้การลำเลียงความช่วยเหลือ หรือการอพยพชาวบ้านทำได้ลำบาก တဲဝဲဒၣ် ပှၤသဝီဖိအဂၤတဘျုးကလာ် ဘၣ်သဂၢၢ်ဝဲဒၣ်ဒီးတၢ်ကီတၢ်ခဲလၢ တၢ်ပျၢ်လီၤထံတဘျီညါအံၤန့ၣ် ခီဖျိလၢဖဲန့ၣ်န့ၣ်ဒီး တၢ်ပၢၤခိၣ်က့ၤတဲဝဲ အဃိသတးဒီးန့ၣ်ဒီး ခီဖျိလၢတၢ်ပၢၤခိၣ်အဃိ တၢ်လီၢ်ခီန့ၣ်ဒီး ထံလုာ်ဘၢတၢ်အတကွီၢ်လဲၢ် အဃိန့ၣ် တဲဝဲတၢ်မၤစၢၤလၢ ကလဲၤတုၤလၢပှၤသဝီဖိသ့ၣ်တဖၣ်အအိၣ်န့ၣ် ပှဲၤမးဒီးတၢ်ကီတၢ်ခဲန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. အဝဲန့ၣ်ဒုး တမ့ၢ် professional အတၢ်မၤဘၣ်, မ့မ့ၢ်လၢ professional အတၢ်မၤန့ၣ် ဒုးတၢ်တမၤသးကကါအံၤဘၣ်, မ့ၢ်အိၣ်ဒီးတၢ်ဒိသူၣ်ဒိသး ဒုးပှၤတမၤတၢ်ကကါအံၤဘၣ်. တၢ်နသ့ၣ်ညါလၢမ့ၢ်ပျၢ်လီၤထံန့ၣ် ပှၤအိၣ်လၢထံထၣ်န့ၣ် တၢ်ဂ့ၢ်ကီကဘၣ် အဃိသတးဒီးန့ၣ် နမၤကျီကဲန့ၣ်တသ့ဘၣ်. မ့မ့ၢ်ဒ်သိးလၢယိၤကီၢ်န့ၣ် ပှၤကဒုးသ့ၣ်ညါဆိပှၤသဝီဖိမး လၢဒ်သိးဒီး ထံတမၢလၢအဒိၣ်တုာ်ဝဲဒၣ်ကၠီဖရယါသ့ၣ်တဖၣ်န့ၣ် မ့ၢ်ကပျၢ်လီၤထံန့ၣ်ဒီး ပှၤကဒုးသ့ၣ်ညါဆိလီၤ. တနီၤနီၤန့ၣ်ဒီး ထံန့ၣ်လဲၤတတုၤထံဃီဘၣ်, ပှၤကတဲဆိလီၤ, ကလဲၤတုၤလၢနအိၣ်န့ၣ် ဖဲလဲၣ်တနံၤ ဖဲလဲၣ်တနံၤလဲၤအိၣ်ကတီၤ ပာ်သးကၠီၤထီၣ်ဘၣ်စၢၤနတၢ်ဖိတၢ်လံၤလၢတၢ်လီၢ်အထီ ကကန့ၣ်န့ၣ်, အဝဲန့ၣ်ဒီး ကီၢ်ပယီၤတၢ်အိၣ်သးဒုးနသ့ၣ်ညါတၢ်လီၤ. နကွၢ်လၢတၢ်ဂီၤပူၤန့ၣ်ဒုး ပှၤသဝီဖိ ကၠီၤတၢ်ဖိတၢ်လံၤကူထံကထုးပာ်ယ့ၢ်လီၤ. ဒီးမ့ၢ်စဲဃဲၤလီၤဆိနၤတနီၤနီၤ ကံၣ်တချုးဘၣ်လၢနကလီၤအုးသံမ့ၢ်အိၣ်တၢ်တခါန့ၣ်, တသ့ၣ်ညါပာ်ဖျါထဲအံၤလီၤ. တၢ်ဘျုး.